Hello ဟါလၢအဂ့ၤ ဒီပုၢ်ဝဲၢ်နံၤသကိး ကိးဒံနီၢ်ဒဲး, တဟါညါန့ၣ် ယကလဲၤဟးဒီးအိၣ်သကိးဝဲဒၣ်ယဖါတံၢ်, ဖါတံၢ်သးပှၢ်တံၢ်အဘျုးဘျုး, အဝဲဒၣ် ယကမၢ အဝဲဒၣ်ကတိၤဂ့ၤပၢ် ကတိၤသခူ ဒီးအဝဲဒၣ်ပပှၤကလုာ် ပပှၤကညီပပှၤတဝၢ လၢကညီတၢ်ပစၢၤ တၢ်မၤလၤကပီၤကညီတၢ်ပစၢၤ မုၢ်နံၤလၢတနံၤညါအဂီၢ်နီၤ. အဃိန့ၣ်ဒီး ဝံသးစူၤအိၣ်ခိးဒီးကနၣ်ဘၣ် အဝဲတံၢ်သးပှၢ်အဘျုးဘျုး တၢ်စံးတၢ်ကတိၤလၢတဟါညါအံၤန့ၣ်တက့ၢ်. တၢ်ဘျုး, ကလဲၤလီၤဝဲန့ၣ်. ဆိဒီပုၢ်ဝဲၢ် မိၢ်ပၢ်တံၤသကိးကိးဂၤဒဲး, တၢ်ထံၣ်တၢ်တီကစၢ် ကအံးက့ၤကွၢ်က့ၤသုကိးနီၢ်ဂၤဒဲးတက့ၢ်. နၣ်ရံၣ်အံၤဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢယကဘၣ်တဲတၢ်လီၤ. အဃိသတးဒီး ဆိကတၢၢ်သးခုဒီးစံးဘျုးဘၣ်က့ၤခိၣ်နၢ် ပှၤမၤတံၤမၤသကိးတၢ်လၢဟ့ၣ်ယၤတၢ်ပျဲလၢယကတဲဘၣ်တၢ်လၢမုၢ်နံၤဒီးနၣ်ရံၣ်အံၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးခံမံၤတမံၤ ယသးအိၣ်ဆၢဂ့ၤဆၢဝါဘၣ် တံၤသကိး ဒီပုၢ်ဝဲၢ်သရၣ်သမါ ပဒိၣ်ပပှၢ်ခိၣ်နၢ်သ့ၣ်တဖၣ်မးခဲလၢာ်ခဲဆ့လၢလီၢ်ယံၤလီၢ်ဘူးလၢကီၢ်ကိးဘ့ၣ်ဒဲးအပူၤ လၢဟီၣ်ခိၣ်ဒီဖျၢၣ်ညါအပူၤန့ၣ် ကစၢ်ယွၤကအံးက့ၤကွၢ်က့ၤသုကိးနီၢ်ဂၤဒဲးတက့ၢ်. တၢ်ဂ့ၢ်လၢယကတဲအီၤတနံၤအံၤ မ့ၢ်တၢ်ပၢၢ်ဆၢပှဲၤထီၣ်ဝဲဒၣ် 74 ဝီတဝီအဃိသတးဒီး နၣ်ရံၣ်အံၤဒိးန့ၢ်ဘၣ်တၢ်ပျဲလၢယကတဲတၢ်အဃိ သးအိၣ်တဲတၢ်စှၤထံဒ်အံၤလီၤ. ယပှၤကလုာ်ခဲလၢာ်သ့ၣ်သုဧၢ, ယခိၣ်ယနၢ်ခဲလၢာ်သ့ၣ်သုဧၢ, ယခိၣ်ယနၢ်သ့ၣ်သုဧၢ, ယသုးမုၢ်သံၣ်ဘိခဲလၢာ်သ့ၣ်သုဧၢ, အိၣ်ဃူအိၣ်ဖိးတက့ၢ်န့ၣ်မ့ၢ်ယတၢ်ဃ့ကညးန့ၣ်လီၤ. တနံၤအံၤမ့ၢ်ဝဲဒၣ် တၢ်ဆၢကတီၢ်ဂ့ၤလၢယဂီၢ်ဒိၣ်မးလၢယတဲဘၣ်တၢ်ဒီးသုအဃိ ယစံးဘျုးယွၤ ဒီးယစံးဘျုးစ့ၢ်ကီး မိၢ်ပၢ်ဒီပုၢ်ဝဲၢ်တံၤသကိးခဲလၢာ်န့ၣ်လီၤ. လၢဆၢကတီၢ်မုၢ်မဆါတနံၤ ယဆိကတၢၢ် ယသးအိၣ်ဃ့ကညးဘၣ် ယခိၣ်ယနၢ်လၢ အဖံဟ့ၣ်လီၤတ့ၢ်လံအသးလၢထံကီၢ်ပှၤကလုာ်အဂီၢ် လၢအမၤတၢ်လၢအပှၤကလုာ်အဂီၢ် သ့ၣ်တဖၣ်မးခဲလၢာ်ခဲဆ့ ကတီၢ်ဒီးနံၤဒီးနၣ်ရံၣ်အံၤန့ၣ် သုသိၣ်သုသ့ၣ်သုလၤကပီၤသ့ၣ်တဖၣ်မးလၢ အိၣ်ဒီးတၢ်လီၤယူးယီၣ်ပာ်ကဲသ့ၣ်တဖၣ်မး မုၢ်နံၤဆၢကတီၢ်လၢအပူၤကွံာ် ပအိၣ်ဒီးပယူးယီၣ်ပာ်ကဲဘၣ်သု, ဒီးပမုၢ်လၢ်ဒံးတၢ်လၢသုအိၣ်တုၤမုၢ်မဆါတနံၤအံၤအဃိ မုၢ်လၢ်လၢသုကဟံးန့ၢ်က့ၤ သုသိၣ်သုသ့ၣ်သုလၤသုကပီၤ လၢတနံၤညါအံၤ, ဒီးပကအိၣ်ဃူအိၣ်ဖိး ပကမၤသကိးက့ၤတၢ် ပပူၤဃီ ဒီးသုကကဲထီၣ်က့ၤ ပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်အဂ့ၤကတၢၢ် မ့ၢ်ပတၢ်မုၢ်လၢ်န့ၣ်လီၤ. ဒီးခံမံၤတမံၤ လီၤဆီဒၣ်တၢ်ပဝဲဒၣ်လၢအမ့ၢ်သုးဒူဖိသ့ၣ်တဖၣ်မး သးဆံးတဂ့ၤ တၢ်ဆၢကတီၢ် နဖီၣ်ကတုၤလီၤအဃိသတးဒီး နထံၣ်ဒီးနသ့ၣ်ညါလီၤ သးဆံးတဂ့ၤ ကျဲးစၢးမၤဆူၣ်ဆူၣ် အိၣ်ဃူအိၣ်ဖိးက့ၤ သုးတဖုဘၣ်တဖု ဒ်ပမ့ၢ်ပှၤကညီအသိးန့ၣ် ပကဘၣ်အိၣ်ဒီးကညီအသွံၣ် ပကဘၣ်အိၣ်လၢ ကညီနီၣ်တယၢ်တဘ့ၣ်ဃီအဖီလာ်အဃိ ပကလဲၤသကိးဃူဃူလီၤန့ၣ် မ့ၢ်ပတၢ်မုၢ်လၢ်န့ၣ်လီၤ. ဒ်န့ၣ်အသိး ပဝဲဒၣ်လၢပမ့ၢ်ကမျၢၢ်သ့ၣ်တဖၣ်မ့ၢ်ညါ ဟံးစၢ်လီၤသုဂံၢ်တဂ့ၤ, ပဖီၣ်ဃီ ပဖီတၢၣ်လၢပကလဲၤအီၤန့ၣ် ကတုၤလီၤအဃိသတးဒီး အခဲအံၤန့ၣ်အိၣ်လၢတၢ်ကိၢ်တၢ်ဂီၤအဆၢကတီၢ်လၢပကတုၤဃီၤ ဆူပဖီတၢၣ်အဃိ တၢ်ဒ်ခံသူဒီး ပကဘၣ်သ့ၣ်ညါလၢတၢ်ဒ်ကကပီၤဒီးလီၤ. အဃိသတးဒီး ကမျၢၢ်ကိးဂၤဒဲး သးဆံးတဂ့ၤ, ဟံးစၢ်လီၤသုဂံၢ်သုဘါတဂ့ၤ, လၢတၢ်ဆီၣ်ထွဲမၤစၢၤဟ့ၣ်ဂံၢ်ဟ့ၣ်ဘါက့ၤပပှၤကလုာ် အတၢ်ဆီၣ်ထွဲသ့ၣ်တဖၣ်မ့ၢ်ညါန့ၣ် သုတဟံးစၢ်လီၤသုဂံၢ်သုဘါနီတစဲးတဂ့ၤ, မ့မ့ၢ်တခီ မၤအီၤဆူၣ်န့ၢ်အလီၢ် ပကမၤဆူၣ်န့ၢ်အလီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. အဂ့ၢ်ဒ်အံၤ သးဆံးအလီၢ်တအိၣ်ဘၣ်. တၢ်ခဲလၢာ်ခဲဆ့န့ၣ် ကလဲၤအသးလၢအဂ့ၢ်အဝီန့ၣ် ပထံၣ်ဒီးပသ့ၣ်ညါလံအဃိ ကျဲးစၢးဒီးမၤဆူၣ်ဆူၣ် ဟံးစၢ်လီၤဂံၢ်တဂ့ၤ, ပကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးအဂ့ၢ်ဒ်အံၤ, ပပှၤကလုာ်သ့ၣ်တဖၣ်မ့ၢ်ညါသုထံၣ်ဒီးသုသ့ၣ်ညါလီၤ. ကွၢ်ဘၣ်, ထံၣ်ဘၣ်, လဲၤဘၣ်, က့ၤဘၣ်, အိၣ်ဘၣ်, ဆီၣ်ဘၣ်ခဲလၢာ်ခဲဆ့န့ၣ် ပှဲၤမးဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘှီ တၢ်နးတၢ်ဖှီၣ်အဃိ မ်ပသုတဟ့ၣ်တၢ်လီၤပဂံၢ်တဂ့ၤ, မ့မ့ၢ်တခီ ပကမၤသကိး ပကလဲၤသကိးလၢသးတဖျၢၣ်ဃီလၢတၢ်ဃူတၢ်ဖိးအဂ့ၤကတၢၢ်, မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါ ဒီးမ့ၢ်ပတၢ်မုၢ်လၢ်လၢသုအိၣ်ကိးဂၤဒဲးလီၤ. အဃိသတးဒီးကညီဖိကိးဂၤဒဲး လၢဟီၣ်ခိၣ်ဒီဖျၢၣ်ညါအံၤအဖီခိၣ်န့ၣ် ပကအိၣ်ဃူအိၣ်ဖိးသကိးလၢသးတဖျၢၣ်ဃီ ဖဲအိၣ်တပူၤလၢ်လၢ် သ့ၣ်နီၣ်ဘၣ်က့ၤသုပှၤကလုာ်, ဒီးတိစၢၤမၤစၢၤက့ၤသုပှၤကလုာ်န့ၣ်မ့ၢ် ပတၢ်ဃ့ကညးန့ၣ်လီၤ. ပဝဲပအိၣ်ဘၣ်အီၣ်ဘၣ်သ့ဒံး ဘၣ်ဆၣ်ဒီး ပဒီပုၢ်ဝဲၢ်သ့ၣ်တဖၣ်မဲာ်ညါန့ၣ် ဘၣ်သံဘၣ်ပှၢ် ပှၤမၤသံဆူၣ်သံဆီၣ်အမျိုးမျိုးကလုာ်လၢသုထံၣ်လီၤ. အဃိသတးဒီး ဟ့ၣ်တၢ်လီၤသုဂံၢ်တဂ့ၤ, သုမ့ၢ်ဟ့ၣ်တၢ်လီၤသုသးဒုဒီး ပသ့ၣ်ညါလၢပပှၤကလုာ်ကတူၢ်ဘၣ်တၢ်လီၤန့ၣ်အဃိ ယဃ့ကညးသုသပှၢ်ပှၢ်လီၤ. မ်သုတဟ့ၣ်တၢ်လီၤသုသးတဂ့ၤန့ၣ် မ့ၢ်ယတၢ်ဃ့ကညးဘၣ်သုလၢနၣ်ရံၣ်အံၤန့ၣ်လီၤ. ယွၤကဆိၣ်ဂ့ၤက့ၤယပှၤကလုာ် ယခိၣ်ယနၢ် သုးမုၢ်သံၣ်ဘိ ထံဖိကီၢ်ဖိကိးနီၢ်ဂၤဒဲး, ပကအိၣ်က့ၤဘၣ်က့ၤလၢနီၣ်တယၢ်တဘ့ၣ်ဃီလၢပ တၢ်သဘျ့အပူၤန့ၣ် မ့ၢ်ပတၢ်မုၢ်လၢ်ဒီးပတၢ်ဆၢထံၣ်ဘၣ်က့ၤန့ၣ်လီၤ. ယွၤဆိၣ်ဂ့ၤက့ၤ ယပှၤကလုာ်ကိးနီၢ်ဂၤဒဲးတက့ၢ်. အၤမ့ၣ်.